ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ, ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡး 14 သီ, 2023 ဒီးပကမၤလိသကိးလံာ် 1 ကရံၣ်သူး အဆၢဒိၣ် 8 အဆၢဖိ 1 ပၢၢ်လၢ 13 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နခုကယာ်ပှၤ, နဆိၣ်ဂ့ၤဆိၣ်ဝါပှၤ, နတိစၢၤမၤစၢၤပှၤ, တၢ်ဘျုးဒိၣ်မးလီၤ. အကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး, ပကမၤလိကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ, ခွဲးသူၣ်ခွဲးပျီပသး, ဟ့ၣ်ပှၤသူၣ်စီသးဆှံ, ပကနၢ်ပၢၢ်နၢ်ပှၤ, ပကဘၣ်ဆိၣ်ဂ့ၤဆိၣ်ဝါ, ပကဒိၣ်ထီၣ်အါထီၣ် လၢနကလုၢ်နကထါ တၢ်မ့ၢ်တၢ်တီဒီးပတၢ်ကီတၢ်ခဲ, ပတၢ်တံာ်မုၢ်တံာ်တာ်သ့ၣ်တဖၣ် ကရှဲကွံာ်လဲကွံာ်, ကဟးမုၢ်ဟါမၢ်, ကဒံကွံာ်ဒံဖျိးကွံာ်, စးထီၣ်လၢထံကီၢ်တၢ်ကီတၢ်ခဲ, ပတုၤလၢတၢ်ဖံးအီၣ်မၤအီၣ်ဒီးနီၢ်တဂၤဘၣ်တဂၤအတၢ်အိၣ်မူတၢ်ကီတၢ်ခဲသ့ၣ်တဖၣ်ခဲလၢာ်, ကဘၣ်တၢ်မၤကဆှီထီၣ်ကွံာ်အီၤ, ပျီကွံာ်အီၤ, ရှဲကွံာ်အီၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ် 1 ကရံၣ်သူး အဆၢဒိၣ် 8 အဆၢဖိ 1 ပၢၢ်လၢ 13 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ် စံးဝဲဒၣ်လၢ ခ့ခါကျိာ်ပာ်လီၤယၤတၢ်ဂ့ၢ်မိၢ်ပှၢ်န့ၣ် စံးဝဲဒၣ်လၢတၢ်သံကွၢ်ဘၣ်ဃးဒီး တၢ်အီၣ်လၢအဘၣ်တၢ်လုၢ်ထီၣ်အီၤဆူတၢ်ဂီၤတၢ်ဖီၣ်အအိၣ်, အခီပညီန့ၣ်န့ၣ် ပှၤသုးခိၣ်ဘိသ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်မၤ အတၢ်ဘူၣ်တၢ်ဘါ တၢ်ဂီၤတၢ်ဖီၣ်အမူးအပွဲသ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် မၤတၢ်အီၣ်တၢ်အီဒီးဆၣ်ဖိကီၢ်ဖိလၢအမၤသံဝဲသ့ၣ်တဖၣ်န့ၣ် တမ့ၢ်လုၢ်ထီၣ်ဝဲဒီတဒုဘၣ်, လုၢ်ထီၣ်ဒၣ်တဆံးတက့ၢ်ဖိဒီးအိၣ်တ့ၢ်ဆၢန့ၣ် အဝဲသ့ၣ်တဖၣ်န့ၣ် လဲၤဆါဝဲဒၣ်လၢဖၠါညါပူၤ ဒီးကွဲအီၣ်ကွဲအီနၤ တဘျီတခီၣ်ဒ်န့ၣ်အဃိသတးန့ၣ်ဒီး တၢ်သံကွၢ်ဘၣ်ဃးဒီး အခီပညီန့ၣ်န့ၣ် တၢ်အီၣ်လၢအဘၣ်တၢ်လုၢ်ထီၣ်ဆူတၢ်ဂီၤတၢ်ဖီၣ်အအိၣ် အဝဲတၢ်ဂ့ၢ်မိၢ်ပှၢ် အဝဲစီၤပီလူး တဲရှဲတဲဒုးနၢ်ပၢၢ်က့ၤဝဲန့ၣ်လီၤ. Life Application Bible အညါဖိန့ၣ်စံးဝဲဒၣ်လၢ Be sensitive to your conscience အခီပညီ နကဘၣ်သ့သ့ၣ်ညါနသးအခီၣ်ဆ့ၣ် တဲနၤဒ်လဲၣ်. အဃိသတးန့ၣ် Life Application Bible န့ၣ်တဲ Be sensitive to your conscience နခီၣ်ဆ့ၣ်အံၤန့ၣ် မ့ၢ်တဲနၤလၢ တဘၣ်မၤတဂ့ၤန့ၣ် တဘၣ်မၤတဂ့ၤ. အဃိသတးန့ၣ်န့ၣ်ဒီး လၢ သရၣ်တဂၤန့ၣ် ကွဲးဒၣ်လၢအဘၣ်ဃးဒီး vanishing conscience အခီပညီ ပသးအခီၣ်ဆ့ၣ်ယဲန့ၣ်န့ၣ် သိၣ်ပှၤသီပှၤလီၤ. တၢ်ဝဲတဘၣ်မၤတဂ့ၤ တဘၣ်ဆၣ်ဝဲန့ၣ်ဒီး ပတကနၣ်ပသးအခီၣ်ဆ့ၣ်အတၢ်တဲဒီး ပသးအခီၣ်ဆ့ၣ်ယဲန့ၣ် ဟးဂီၤကွံာ်ဝဲ ဒ်န့ၣ်အသိးန့ၣ် အိၣ်ဝဲဒၣ်အဃိသတးန့ၣ်ဒီး be sensitive to your conscience ဝံၤဒီးတၢ်ဂ့ၢ်ခံမံၤတမံၤ instructions on Christian freedom အခီပညီန့ၣ်န့ၣ် ဘၣ်ဃးဒီးခရံာ်ဖိအတၢ်သဘျ့အဂီၢ်န့ၣ်န့ၣ် စီၤပီလူးတဲဒၣ် အဝဲတဲဒၣ်လၢတၢ်အီၣ်တမီ လၢအကဒုးလီၤကွံာ်ယဒီပုၢ်ဝဲၢ်န့ၣ် ယတအီၣ်ဘၣ်. အဃိ နတၢ်သဘျ့နတၢ်ထူၣ်ဖျဲး နအီၣ်သ့ ဘၣ်ဆၣ်မ့ၢ်န့ၣ်ဒီး နတၢ်သဘျ့နတၢ်ထူၣ်ဖျဲးဝဲန့ၣ်န့ၣ် မ့မ့ၢ်တၢ်လၢအကဲထီၣ် တၢ်လီၤဃံၤလၢပှၤဂီၢ်အဃိသတးန့ၣ်ဒီး အဝဲအံၤန့ၣ် instructions on Christian freedom, Christian အခီပညီန့ၣ် liberty န့ၣ်လီၤ. ဒီး Harper Study Bible န့ၣ်တဲဒၣ်လၢ a food offered to idols အဝဲ ဒီးတၢ်ဂ့ၢ်ခံမံၤတမံၤတဲဒၣ် Christian liberty concerning meat အဝဲန့ၣ်န့ၣ် ပတၢ်သဘျ့ဘၣ်ဃးဒီး တၢ်အီၣ် တၢ်ဖံးတၢ်ညၣ် တၢ်အီၣ်သ့ၣ်တဖၣ်အံၤန့ၣ်လီၤ. ဒီး ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ် မၤထီဒီပှဲၤတၢ်အဲၣ်ကွံ တၢ်လၢတၢ်အဲၣ်တၢ်ကွံန့ၣ်န့ၣ် မၤထီၣ်မၤထီပဒီပှဲၤလီၤ. သဘျ့ဂီၤအီၤလီၤမၢ်သံ, အခီပညီ နမ့ၢ်သူနတၢ်သဘျ့ဒၣ်နဲ ဒီးနမ့ၢ်အီၣ်တၢ်အီၣ်လၢအဘၣ်တၢ်လုၢ်ထီၣ်ဆူတၢ်ဂီၤတၢ်ဖီၣ်, သဘျ့ဂီၤအီၤလီၤမၢ်သံန့ၣ်လီၤ. အခီပညီန့ၣ် နကလီၤမၢ်ကွံာ်ဝဲဒၣ်လၢတၢ်သံအပူၤအံၤန့ၣ်လီၤ. မၤထီဒီပှဲၤ တၢ်အဲၣ်ကွံသဘျ့ဂီၤအီၤ လီၤမၢ်လံအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. ဒီးတၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 13 လီၤ. အဆၢဒိၣ် 8 အဆၢဖိ 1 တခီဒီးအဆၢဖိ 13 န့ၣ်လီၤ. 1 န့ၣ်စံးဝဲဒၣ်, ဒီးတၢ်လၢပှၤလုၢ်ထီၣ်အီၤလၢတၢ်ဂီၤအဂ့ၢ်အကျိၤန့ၣ် ပသ့ၣ်ညါလၢပအိၣ်ဒီးတၢ်သ့ၣ်ညါကိးဂၤဒဲးလီၤ. ခီပညီန့ၣ် ပှၤလုၢ်ထီၣ်တၢ်စုတၢ်ဂီၤတၢ်ဖီၣ်န့ၣ်န့ၣ် ပသ့ၣ်ညါခဲလၢာ်လီၤ. အဝဲန့ၣ်အိၣ်ဒၣ်ပှၤလၢလုၢ်ထီၣ်တစဲးတမှဲးလီၤ. အိၣ်တ့ၢ်ယဲန့ၣ် ပှၤလဲၤဆါလၢ အခီပညီဖၠါညါပူၤ တၢ်ဝဲအံၤန့ၣ်န့ၣ် မ့ၢ်ဒၣ်တၢ်လုၢ်ထီၣ်ဆူ တၢ်ဂီၤတၢ်ဖီၣ်ဒီးတၢ်ဝံတၢ်နါ တၢ်တရဲတၢ်တခးသ့ၣ်တဖၣ်အအိၣ်လီၤ. အဝဲပသ့ၣ်ညါခဲလၢာ်ခဲဆ့လီၤ. တမ့ၢ်တၢ်လၢအဘၣ်ဃးဒီးတၢ်လုၢ်ထီၣ်ဆူကစၢ်ယွၤအအိၣ် အခီပညီတၢ်ဂ့ၤတၢ်ဝါတၢ်တီတၢ်လိၤ အဝဲပသ့ၣ်ညါ ပသ့ၣ်ညါလၢပအိၣ်ဒီးတၢ်သ့ၣ်ညါကိးဂၤဒဲးလီၤ. တၢ်သ့ၣ်ညါ ဒုးအိၣ်ထီၣ်သးကဖၢလၢာ်, မ့မ့ၢ်တၢ်အဲၣ်တၢ်ကွံန့ၣ် မၤထီၣ်မၤထီတၢ်လီၤ. ပသ့ၣ်ညါအဃိသတးဒီး ပသ့ၣ်ညါဒီး အဝဲအံၤန့ၣ်န့ၣ် အဝဲတမၤတံာ်တာ်ယၤမနုၤမး မုၣ်ကီၤလံၢ် အစိကမီၤတအိၣ်ဒီး ပမ့ၢ်လဲၤအီၣ်လဲၤအီဒီး အဝဲန့ၣ်ကဲထီၣ်က့ၤတၢ်ပာ်ထီၣ်ထီပသး လၢအခီပညီန့ၣ်န့ၣ် တၢ်ဝံတၢ်နါတၢ်ဂီၤတၢ်ဖီၣ်သ့ၣ်တဖၣ်အဖီခိၣ်ဒီး အဝဲဒုးလီၤဃံၤဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်လီၤ. မ့မ့ၢ်တၢ်အဲၣ်တၢ်ကွံဒ်ဒီး အဝဲန့ၣ်န့ၣ် မၤထီၣ်မၤထီ, နမ့ၢ်အဲၣ်နဒီပုၢ်ဝဲၢ်အဃိသတးန့ၣ်ဒီး အဝဲန့ၣ်န့ၣ် သုတပာ်သးကဖၢလၢာ်တဂ့ၤ, ဒီးနကဘၣ်ကွၢ်တၢ်လၢအဝဲသ့ၣ်အဂီၢ် ဒီးဟးဆှဲးတၢ်အီၣ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ် မ့မ့ၢ်တၢ်အဲၣ်တၢ်ကွံန့ၣ် မၤထီၣ်မၤထီတၢ်လီၤ. Love builds up အဝဲန့ၣ်န့ၣ် knowledge puff up တၢ်လၢတၢ်သ့ၣ်ညါန့ၣ် မၤကဆီၣ်ကဖိထီၣ်နၤ, မ့မ့ၢ်တၢ်အဲၣ်တၢ်ကွံန့ၣ်န့ၣ် မၤထီၣ်မၤထီတၢ်အံၤန့ၣ်လီၤ. အဝဲအဆၢဖိ 1 ဒီးအဆၢဖိ 13 န့ၣ် စံးဝဲဒၣ်လၢ မၤသးဒ်န့ၣ်ဒီး တၢ်အီၣ်မ့ၢ်ဒုးလီၤကမၣ်, ယဒီပုၢ်ဝဲၢ်ဒီးတစိၤဒၣ်ယၤ, ယတအီၣ်လၢၤဘၣ်တၢ်ညၣ်, ဒ်သိးယဒီပုၢ်ဝဲၢ်သုတလီၤကမၣ်တၢ်တဂ့ၤလီၤ. အဃိသတးန့ၣ် တဲဝဲဒၣ်လၢနခီၣ်ဆ့ၣ်မ့ၢ်တဲဘၣ်နၤ, နမၤတၢ်ဝဲနဒီပုၢ်ဝဲၢ်, ယတအီၣ်လၢတၢ်ညၣ်, ဒ်သိးဒီးယဒီပုၢ်ဝဲၢ်သုတလီၤကမၣ်, အဝဲအဆၢဖိ 13 လီၤ. အဝဲတၢ်ကတိၤလၢညါန့ၣ်န့ၣ် တၢ်လီၤ, လံာ် 1 ကရံၣ်သူးညါပူၤန့ၣ် ပာ်ဖျါထီၣ်တၢ်လီၤမုၢ်လီၤဖးလၢခိၣ်နၢ်, အခီပညီစီၤက့ဖး, စီၤပီလူး, စီၤပီလူး, ဒီးကစၢ်ခရံာ်ဧါ, ဒ်န့ၣ်စ့ၢ် တၢ်လီၤမုၢ်လီၤဖးအိၣ်လၢ ခိၣ်နၢ်, တၢ်မုာ်ဖံးမုာ်ညၣ်, ဒီးတၢ်လိၣ်ဘၢလိၣ်ကီၢ်, အခီပညီန့ၣ်န့ၣ် တၢ်အမံၤ 10, တၢ်သူၣ်လီသးကွံစ့, တၢ်မၤကမၣ်ကမၣ်ခွါ, အဝဲစ့ၢ်န့ၣ် တၢ်အထံၣ် 10 န့ၣ်နီၤ, အဝဲတၢ်လီၤကမၣ်အိၣ်လီၤ. အခဲအံၤန့ၣ် အကလုာ်ကလုာ် အခဲအံၤန့ၣ်န့ၣ် လၢတၢ်အီၣ်တၢ်အီအဃိ, တၢ်လီၤကမၣ်အိၣ်ဝဲအဃိသတးန့ၣ်ဒီး စီၤပီလူးအီၤန့ၣ် တဲဒုးနၢ်ပၢၢ်အဝဲသ့ၣ်တဖၣ်အံၤန့ၣ်လီၤ. ပတၢ်အိၣ်မူပူၤစ့ၢ်ကီးန့ၣ် တဘျီတခီၣ်ဒီး ပလုၢ်ဖဲပသး ပမၤဖဲပသး ဒီးတၢ်လၢပအဲၣ်ဒိးအီၣ် ပအဲၣ်ဒိးအီယဲန့ၣ် ပအီၣ်ဒၣ်ပဝဲဒီးကဲထီၣ်က့ၤ တၢ်လီၤဃံၤလၢပဒီပုၢ်ဝဲၢ်သ့ၣ်တဖၣ်အဂီၢ်အိၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် သ့ၣ်ညါတၢ်ဂီၤကဖၢသး, ပသ့ၣ်ညါလၢတၢ်လၢတၢ်လုၢ်ထီၣ်ဆူ တၢ်ဂီၤတၢ်ဖီၣ်ယဲန့ၣ်န့ၣ် အဝဲပသ့ၣ်ညါလီၤ. တၢ်အီၣ်တၢ်အီစ့ၢ် ပှၤလုၢ်ထီၣ်ဆူတၢ်ဂီၤတၢ်ဖီၣ်တၢ်ဝံတၢ်နါ, ဒီးအခီပညီန့ၣ် အဝဲကစၢ်မုၣ်ကစၢ်ခွါ ဒီးတဘျီတခီၣ်လၢတၢ်မုာ်တၢ်ပျီၣ် ဒီးတၢ်လူၤဘၣ်သးသ့ၣ်တဖၣ်, အဝဲန့ၣ်န့ၣ် အီၣ်တၢ်လၢ မ့ၢ်လၢ်ထံး, တၢ်အၢတၢ်သီတၢ်ဝံတၢ်အမ့ၢ်လၢ်ထံးအဃိသတးန့ၣ်န့ၣ်ဒီး ပလဲၤအီၣ်တၢ်ဒီးပပာ်ပသးကဖၢလၢလၢတၢ်သ့ၣ်တဖၣ် တဒိၣ်ဘၢပှၤဘၣ်, တဘၣ်ဃးပှၤ ပဟၢဖၢဒီးတၢ်အီၣ်အဂီၢ်ဒီးပအီၣ်အီၤလီၤ. တဘၣ်ဃးလိာ်သးဒီးတၢ်အီၣ်တၢ်အီအံၤဘၣ်အံၤန့ၣ်လီၤ. တၢ်လၢအကဒိၣ်ဘၢပှၤ အဲၣ်ယွၤသ့ၣ်ညါထီၣ်ထီမး, နမ့ၢ်အဲၣ်ကစၢ်ယွၤအဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် ကဟ့ၣ်နၤ တၢ်သ့ၣ်ညါလၢအကမၤထီၣ်မၤထီလိာ်သကိးပသးအံၤန့ၣ်လီၤ. အဝဲန့ၣ်မ့ၢ်ဖဲဆၢဖိ 1 ပတုၤလၢ 3 အံၤန့ၣ်လီၤ. တၢ်လၢပှၤလုၢ်ထီၣ်လၢတၢ်ဂီၤအဂ့ၢ်အကျိၤန့ၣ် ပသ့ၣ်ညါလၢပအိၣ်ဒီးတၢ်သ့ၣ်ညါကိးဂၤဒဲးလီၤ. တၢ်သ့ၣ်ညါဒုးအိၣ်ထီၣ်တၢ်သးကဖၢလၢ မ့မ့ၢ်တၢ်အဲၣ်တၢ်ကွံန့ၣ် မၤထီၣ်မၤထီတၢ်လီၤ. ဒီးပှၤတဂၤမ့ၢ်ဆိကမိၣ်လၢသ့ၣ်ညါတၢ်တမံၤမံၤဒီး ဒ်အကြၢး သ့ၣ်ညါဝဲအသိးန့ၣ် တသ့ၣ်ညါဒံးဘၣ်တၢ်နီတမံၤဘၣ်ဒီး နဆိကမိၣ်သီသး နမ့ၢ်သ့ၣ်ညါတၢ်အဃိသတးန့ၣ်ဒီး အဝဲန့ၣ်နဘၣ်သ့ၣ်ညါလီၤနသး နတသ့ၣ်ညါဒံးတၢ်နီတမံၤဘၣ်. ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် သ့ၣ်ညါတၢ်ထဲအံၤထဲန့ၣ်ဘၣ်ဆၣ်က့ စံးဝဲဒၣ်လၢမ့ၢ်ဒၣ် မၤသးဒ်သိးဒီး မဲာ်ဖိတဖျၢၣ်လၢပီၣ်လဲၣ်ကၢၢ်နံၤအတၢ်သ့ၣ်ညါ ထဲန့ၣ်လီၤ. မဲာ်အဂၤယဲန့ၣ်အိၣ်ဒံးအါကံဒံး အဝဲသ့ၣ်အတၢ်သ့ၣ်ညါန့ၣ် အိၣ်ဒၣ်ထဲသိးမဲာ်ဖိတဖျၢၣ်လၢပီၣ်လဲၣ်ကၢၢ်နံၤအသိး, နသ့ၣ်ညါတၢ် နတဲနသ့ၣ်ညါစ့ၢ် နဘၣ်သ့ၣ်ညါလီၤက့ၤနသးလၢ နတသ့ၣ်ညါတၢ်နီတမံၤဘၣ်. မ့မ့ၢ်ပှၤတဂၤမ့ၢ်အဲၣ်ယွၤဒီး အဝဲဒၣ်န့ၣ် ကဘၣ်တၢ်သ့ၣ်ညါလၢယွၤလီၤ. ကစၢ်ယွၤမ့ၢ်သ့ၣ်ညါနၤ လၢနအဲၣ်အီၤအဃိသတးန့ၣ်ဒီး အဝဲန့ၣ် နကဒိးန့ၢ်ဘၣ်တၢ်သ့ၣ်ညါအလၢပှဲၤလီၤ. တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးအံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိတၢတမံၤလီၤ. အခီပညီန့ၣ် တၢ်အီၣ် တၢ်လၢပှၤလုၢ်ထီၣ်ဆူတၢ်ဂီၤတၢ်ဖီၣ်န့ၣ်န့ၣ် တၢ်အီၣ်ယဲန့ၣ်န့ၣ် တၢတမံၤန့ၣ် ပှၤလုၢ်ထီၣ်ဆူတၢ်ဂီၤလီၤ. ဒီးခံမံၤတမံၤန့ၣ် ပှၤလုၢ်ထီၣ်ထဲတစဲးဖိ ဒီးအခီပညီန့ၣ်န့ၣ်ဒီး အိၣ်တ့ၢ်ယဲပှၤလဲၤဆါဒီး တဘျီတခီၣ်န့ၣ် ပှၤအီၣ်လၢတၢ်မၤမူးမၤပှဲၤ တၢ်မုာ်တၢ်လၤ တၢ်သူၣ်ခုသးခုနီၤ. ဒီးသၢခါတခါန့ၣ် ပှၤဆါက့ၤအီၤလီၤ. အဃိသတးန့ၣ် ပှၤခရံာ်ဖိယဲန့ၣ်န့ၣ် အဝဲယဲန့ၣ်န့ၣ် ပှ့ၤအီၣ်ဝဲသ့ ဒီးဘၣ်တၢ်ကွဲအီၣ်အီၤ ဒီးတနီၤနီၤန့ၣ် လဲၤအီၣ်ဒၣ်တၢ်လၢအသးလၢသဘျ့ဒၣ်တၢ်လီၤ. အဃိသတးန့ၣ်ဒီး တၢ်သ့ၣ်ညါ တၢ်သ့ၣ်ညါ တၢ်အိၣ်သးတၢ်မၤအသးခဲလၢာ်ခဲဆ့န့ၣ် အသုတကဲထီၣ်တၢ်ပာ်ကဖၢလၢပသး တၢ်မၤထွဲ မ့ၢ်အခီပညီ ပှၤသုးခိၣ်ဖိအလုၢ်အလၢ်ခံသ့ၣ်တဖၣ်အံၤန့ၣ် အသုတကဲထီၣ်တၢ်ပာ်ကဖၢလၢပသး အလုၢ်အလၢ်အခံတဂ့ၤဒီး ပကအိၣ်ဒီးအခီပညီ တၢ်သ့ၣ်ညါကစၢ်ယွၤဟးဆှဲး တၢ်အၢတၢ်သီ ဒီးအခီပညီ မၤထီၣ်မၤထီက့ၤ ပဒီပုၢ်ဝဲၢ်ဒၣ်ဝဲအံၤန့ၣ်တက့ၢ်. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် တၢ်ဂီၤစၢ်ဂၤတမ့ၢ်နီၤ, အခီပညီ တၢ်လုၢ်ထီၣ်တၢ်ဆူတၢ်ဂီၤတၢ်ဖီၣ်ဒီးကစၢ်အဂုၤအဂၤသ့ၣ်တဖၣ်န့ၣ် တမ့ၢ်တၢ်နီတမံၤဘၣ်. တၢ်ဝဲဆၢန့ၣ် ခဲလၢာ်ခဲဆ့န့ၣ် ကဒံကွံာ်ဒံဖျိး ကဟးဂူာ်ဟးဂီၤ ကလီၤမုၢ်လီၤမၢ်ကွံာ်ခဲလၢာ်ခဲဆ့လီၤ. အဃိသတးန့ၣ်ဒီး တၢ်ဂီၤစၢ်ဂၤတမ့ၢ်နီၤ, ပၢ်ခရံာ်မ့ၢ်တီတဂၤဃီလီၤ. တၢ်လၢပၢ်ကစၢ်ဖိကစၢ် ဝဲတဲဃုာ်သးစီဆှံကစၢ် အဝဲန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီမ့ၢ်တဂၤဃီ လၢကအိၣ်ဝဲဒၣ်လီၤထူလီၤယိာ်အံၤန့ၣ်လီၤ. အဝဲတၢ်မၤလိခံမံၤတမံၤလီၤ. တၢ်ဂီၤစၢ်ဂၤတမ့ၢ်နီၤ, ပၢ်ခရံာ်မ့ၢ်တီတဂၤဃီအံၤန့ၣ်လီၤ. အဝဲအဆၢဖိ 4 ပလၢ 6 လီၤ. မၤသးဒ်ဒီးတၢ်အီၣ်လၢပှၤလုၢ်ထီၣ်လၢတၢ်ဂီၤအဂ့ၢ်န့ၣ် ပသ့ၣ်ညါလၢတၢ်ဂီၤတမ့ၢ်ဘၣ် တၢ်နီတမံၤဘၣ်လၢဟီၣ်ခိၣ်ချၢ တၢ်ဂီၤန့ၣ်အိၣ်ဒီးပှၤကညီတ့အီၤလီၤ. အခီပညီ ပှၤကညီအစိကမီၤအိၣ်အခါဒ်တၢ်ဂီၤန့ၣ် ကပြုၢ်ကပြီၤလီၤ. ပှၤကညီအစိကမီၤမ့ၢ်တအိၣ်ဒီးတၢ်ဂီၤန့ၣ် အခီပညီန့ၣ် ခံးလီၤဆါန့ၣ်လီၤ. အဃိသတးန့ၣ် တၢ်ဂီၤန့ၣ် အဆၢကတီၢ်ယံာ်ဒီး ဟးဂူာ်ဟးဂီၤ ဟီၣ်ခိၣ်ဟူးဒီးလီၤမုၢ်လီၤပှီၢ် တၢ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ပသ့ၣ်ညါလၢတၢ်ဂီၤတမ့ၢ်ဘၣ်တၢ်နီတမံၤဘၣ်လၢဟီၣ်ခိၣ်ချၢ ဒီးတမ့ၢ်ဘၣ်ယွၤတဂၤဃီဘၣ် ဒီးကစၢ်တအိၣ်ဘၣ်နီတဂၤဘၣ်လီၤ. ဒီးတမ့ၢ်ဘၣ်ကစၢ်ယွၤတဂၤဃီ, ပၢ်ကစၢ်ဖိကစၢ်သးတဂၤဃီ, ကစၢ်တအိၣ်ဘၣ်နီတဂၤဘၣ်လီၤ. ကစၢ်ဒ်သိးဒီးယွၤန့ၣ်တအိၣ်. အဂ့ၢ်ဒ်အံၤ, လၢမူခိၣ်မ့ၢ် လၢဟီၣ်ခိၣ်မ့ၢ် လၢပှၤကိးအီၤလၢကစၢ်တဖၣ်အိၣ်ဝဲ, ဒ်ယွၤအါဂၤ ဒီးကစၢ်အါဂၤအသိးသနာ်က့ဒီး, မ့မ့ၢ်လၢပဝဲဒၣ် ပၢ်ယွၤအိၣ်တဂၤဃီလၢတၢ်ခဲလၢာ်ကဲထီၣ်လၢအီၤ ဒီးပအိၣ်ပဝဲလၢအဂီၢ်, ဒီးကစၢ်ယ့ၣ်ၡူးခရံာ်တဂၤဃီလၢတၢ်ခဲလၢာ်ကဲထီၣ်လၢအီၤ ဒီးပကဲထီၣ်လၢအီၤလီၤ. အဃိသတးန့ၣ် တၢ်ဂုၤတၢ်ဂၤစ့ၢ် တမ့ၢ်တၢ်နီတမံၤဘၣ်. တၢ်လီၤထူလီၤယိာ်န့ၣ် အိၣ်ဒၣ်ကစၢ်ယွၤ ပကစၢ်သးဘိယ့ၣ်ၡူးခရံာ်လၢ အတ့လီၤပာ်လီၤပှၤဒီး ပကဲထီၣ်ဒီးပမ့ၢ်တၢ်လၢကစၢ်ယွၤအဂီၢ်ဝဲန့ၣ် အဝဲန့ၣ် ပမ့မ့ၢ်တၢ်လၢကစၢ်ယွၤအဂီၢ်ဒီး အဝဲန့ၣ် ပကအိၣ်မူလီၤထူလီၤယိာ်လီၤ. ပမ့မ့ၢ်ဒၣ်လၢဒၣ်တၢ်ဂီၤတၢ်ဖီၣ် ဒီးအခီပညီလဲၤအီၣ်လဲၤဘူၣ်သကိး လဲၤသူၣ်ခုသးခု သူၣ်ဖှံသးညီ မၤမူးမၤပှဲၤအဃိသတးန့ၣ်ဒီး အဝဲန့ၣ်ကမ့ၢ်တၢ်လၢအဒံကွံာ်ဒံဖျိးကွံာ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဖဲအဆၢဖိ 7 ပလၢ 13 လီၤ. ခရံာ်ဒိၣ်တၢ်သံ မ့ၢ်ဂံၢ်စၢ်, ပကစၢ်သးဘိယ့ၣ်ၡူးခရံာ်ဒိးသံသး လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်အဃိသတး ဘၣ်ဆၣ်ပှၤခရံာ်ဖိန့ၣ်န့ၣ် မ့ၢ်ဒံးဒၣ်ပှၤဂံၢ်စၢ်ဘါစၢ် လၢအမၤထွဲဒံးဒၣ်အခီပညီန့ၣ်န့ၣ် တၢ်စူၢ်တၢ်နာ်အဂုၤအဂၤအခံ အဃိသတးန့ၣ် ပမၤထါထီၣ်ကစၢ်လၢခရံာ်ဖိဒိးသံ, ခရံာ်ဒိးတၢ်သံမ့ၢ်ဂံၢ်စၢ်, တၢ်အီၣ်ဃိတဒုးလီၤမၢ်, အခီပညီန့ၣ်န့ၣ် ပှၤန့ၣ်ဂံၢ်စၢ်ဘါစၢ် ကစၢ်သးဘိယ့ၣ်ၡူးခရံာ်စူၢ်က့ၤနာ်က့ၤတၢ်, အဃိသတးန့ၣ်ဒီး ပှၤဒ်န့ၣ်အသိးတဂၤအဂီၢ်န့ၣ် စီၤပီလူးတဲဒၣ်လၢ သးတအီၣ်တၢ်ဒီး ဒုးလီၤကမၣ်ပှၤလၢအဂံၢ်စၢ်ဘါစၢ်တဂၤအံၤဘၣ်န့ၣ်လီၤ. ခရံာ်ဒိးတၢ်သံမ့ၢ်ဂံၢ်စၢ်, တၢ်အီၣ်ဃိ တဒုးလီၤမၢ်, အခီပညီန့ၣ်ဒီး ပကဲထီၣ်ပှၤခရံာ်ဖိဒီး ပအိၣ်ဒီးတၢ်ဂံၢ်စၢ်ဘါစၢ်ကိးဒံကိးနီၢ်ဂၤဒဲးလီၤ. လၢတၢ်အီၣ်အဃိမ့ၢ်, လၢတၢ်ဖံးတၢ်မၤအဃိမ့ၢ်, လၢတၢ်စံးတၢ်ကတိၤ, လၢတၢ်သကဲး, တၢ်အိၣ်မူအသကဲးပဝးအလုၢ်အလၢ်အဃိမ့ၢ်, ပသုတဒုးလီၤကမၣ် ပှၤခရံာ်ဖိကဒဲကဒဲသကိးတဂ့ၤ. အဝဲန့ၣ် you have to defend your church. နဘၣ်ဒိဒၣ် နတၢ်အိၣ်ဖှိၣ်လၢနတၢ်အိၣ်မူသကဲးပဝးအတၢ်စံးတၢ်ကတိၤအလုၢ်အလၢ်သ့ၣ်တဖၣ်, ဒီးသုတကဲထီၣ်က့ၤတၢ်ဂံၢ်စၢ်ဘါစၢ် လၢနတၢ်အိၣ်ဖှိၣ်ဖိကလီၤကမၣ်တၢ်အဂီၢ်တဂ့ၤအံၤန့ၣ်လီၤ. အဝဲမ့ၢ်ဖဲ 7 ပလၢ 13 လီၤ. မ့မ့ၢ်တၢ်သ့ၣ်ညါအံၤတအိၣ်ဘၣ်လၢပှၤကိးဂၤဒဲးအပူၤဘၣ်. ဒီးပှၤတနီၤနီၤတၢ်သ့ၣ်ညါလၢကစၢ်ယွၤမ့ၢ်တၢ်ကစၢ်, ပှၤဒ်သိးဒီးကစၢ်ယွၤန့ၣ်န့ၣ် ကစၢ်အဂုၤအဂၤတအိၣ်နီတဂၤဘၣ်. အဃိသတးန့ၣ် တဲဒၣ် မ့မ့ၢ်တၢ်သ့ၣ်ညါအံၤ တအိၣ်ဘၣ်လၢပှၤကိးဂၤဒဲးအပူၤဘၣ်. ဒီးပှၤတနီၤတုၤခဲကနံၣ်အံၤအိၣ်ဒီးအသးလၢအသ့ၣ်ညါဒၣ်တၢ်ဘၣ်ဃးဒီးတၢ်ဂီၤ အဃိသတးန့ၣ် ပှၤတနီၤနီၤန့ၣ် အသးစဲဘူးဒီးဒၣ်တၢ်ဂီၤလီၤ. စူၢ်က့ၤနာ်က့ၤကစၢ်သးဘိယ့ၣ်ၡူးခရံာ်စၢ်မီၤန့ၣ်ဒီး အသးန့ၣ်စဲဘူးဒၣ်ဒီးအခီပညီန့ၣ်န့ၣ် တၢ်ဖံးအီၣ်မၤအီၣ်လၢတၢ်တတီတလိၤသ့ၣ်တဖၣ်အပူၤလီၤ. အဃိသတးန့ၣ် ဘၣ်ဃးဒီးတၢ်ဂီၤဒီးအီၣ်တၢ် ဒ်တၢ်လၢပှၤလုၢ်ထီၣ်လၢတၢ်ဂီၤအသိး, ဒီးသးလၢအသ့ၣ်ညါဒၣ်တၢ်အဂံၢ်စၢ်ဘါစၢ် အဝဲအ conscience weak နီၤ. အဃိသတးန့ၣ် ဂံၢ်စၢ်ဘါစၢ် ဒီးဘၣ်အၢဝဲလီၤ. ဘၣ်ဆၣ်ဒီးတၢ်အီၣ်တပာ်ဂ့ၤဘၣ်ပှၤလၢယွၤအမဲာ်ညါဘၣ်အဂ့ၢ်ဒ်အံၤ, ပမ့ၢ်အီၣ်ဒီးပတဂ့ၤထီၣ်ဘၣ်, ပမ့ၢ်တအီၣ်ဘၣ်ဒီးပတအၢလီၤဘၣ်. ပတအၢလီၤဘၣ်. ဘၣ်ဆၣ်ဒီးဒ်သိးသုစိသုကမီၤအံၤ သုတကဲထီၣ်လၢတၢ်လီၤဃံၤအလီၢ်လၢပှၤဂံၢ်စၢ်ဘါစၢ်တဂ့ၤဒီး ပလီၢ်သုသးတက့ၢ်. အဃိသတးန့ၣ် လၢနအီၣ်တၢ်အဃိသတးဒီးနတဂ့ၤအီၤ, နတအီၣ်တၢ်အဃိသတးနတအၢထီၣ်, နတဂ့ၤအါထီၣ်, နအီၣ်တၢ်နတအၢထီၣ်. အဃိသတးန့ၣ်န့ၣ်ဒီး လၢတၢ်ဝဲအဃိန့ၣ် မ်ပသုတ တၢ်လၢအခီပညီတအိၣ်တခါန့ၣ် မ်သုတကဲထီၣ် တၢ်လီၤဃံၤအလီၢ်လၢပှၤဂံၢ်စၢ်ဘါစၢ်တဂ့ၤ, ပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤတဂၤဂၤမ့ၢ်ထံၣ်နၤ လၢအအိၣ်ဒီးတၢ်သ့ၣ်ညါတဂၤ ဆ့ၣ်နီၤအီၣ်တၢ်လၢတၢ်ဂီၤအဟံၣ်ပူၤ, ဒီးပှၤလၢအဂံၢ်စၢ်ဘါစၢ်တဂၤန့ၣ် အသးလၢအသ့ၣ်ညါဒၣ်တၢ်ကကျၢၤထီၣ် တုၤအကအီၣ်တၢ်လၢတၢ်လုၢ်ထီၣ်လၢတၢ်ဂီၤတမ့ၢ်ဘၣ်. အဃိသတးပှၤမ့ၢ်ထံၣ်နၤလၢ ပှၤဝဲဒီးမၤလဲၤအီၣ်ဒံး အဃိသတးန့ၣ် ပအီၣ်သ့လီၤဒ်န့ၣ်စ့ၢ်န့ၣ် ကကျၢၤထီၣ် အခီပညီကကျၢၤထီၣ်တုၤအကအီၣ်တၢ် လၢတၢ်လုၢ်ထီၣ်လၢတၢ်ဂီၤတမ့ၢ်ဘၣ်. ဒီးမ့ၢ်နတၢ်သ့ၣ်ညါအဃိဒီး နဒီပုၢ်ဝဲၢ်လၢအဂံၢ်စၢ်ဘါစၢ်လၢခရံာ်ဒိးသံအသးလၢအဂီၢ်တဂၤကဟးဂီၤလီၤ. အခီပညီန့ၣ်န့ၣ် နဲန့ၣ် နလဲၤအီၣ်န့ၣ် နနၢၤလီၤနသး, အဝဲန့ၣ်လဲၤအီၣ်န့ၣ်န့ၣ် အီၣ်ဝံၤဒီး ပိာ်ထွဲပှၤသုးခိၣ်ဖိအလုၢ်အလၢ်အခံ တၢ်မၤကမၣ်မုၣ်ကမၣ်ခွါ တၢ်တပာ်ဒိၣ်က့ၤကစၢ်ယွၤသ့ၣ်တဖၣ် အဃိသတးန့ၣ်န့ၣ်ဒီး ဒီးနတၢ်သ့ၣ်ညါအဃိဒီး နဒီပုၢ်ဝဲၢ်လၢအဂံၢ်စၢ်ဘါစၢ်လၢခရံာ်ဒိးသံသးလၢအဂီၢ်တဂၤကဟးဂီၤလီၤ. တုၤသုမၤကမၣ်သုဒီပုၢ်ဝဲၢ်ဒီး သုဒီပုၢ်ဝဲၢ်န့ၣ်, ဒီးမၤဆါသးလၢအသ့ၣ်ညါဒၣ်တၢ်လၢအဂံၢ်စၢ်ဘါစၢ်န့ၣ်ဒီး သုမၤကမၣ်ခရံာ်လီၤ. အဃိသတးန့ၣ် ပမ့ၢ်ဒုးလီၤဃံၤဘၣ် ပဒီပုၢ်ဝဲၢ်တဂၤလၢအဂံၢ်စၢ်ဘါစၢ်န့ၣ်ဒီး အဝဲအံၤန့ၣ်မ့ၢ်ဒၣ်ပမၤကမၣ်ဘၣ်ကစၢ်ခရံာ်. မၤသးဒ်န့ၣ်ဒီး တၢ်အီၣ်မ့ၢ်ဒုးလီၤကမၣ်ယဒီပုၢ်ဝဲၢ်ဒီးတစိၤဒၣ်ယၤ, ယတအီၣ်လၢၤဘၣ်တၢ်ညၣ် ဒ်သိးယဒီပုၢ်ဝဲၢ်သုတလီၤကမၣ်တၢ်တဂ့ၤလီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူအသကဲးပဝး အတၢ်ပာ်သူၣ်ပာ်သး အတၢ်ဖံးတၢ်မၤအလုၢ်အလၢ်အထူသနူဆၢန့ၣ်န့ၣ် မ့မ့ၢ်တၢ်လၢအဒုးလီၤဃံၤပဒီပုၢ်ဝဲၢ်အဃိသတးန့ၣ်ဒီး ပသုတမၤအီၤတဂ့ၤန့ၣ် အဝဲမ့ၢ်လံာ်စီဆှံတတီၤအံၤ သိၣ်လိပဝဲဒၣ်သ့ၣ်တဖၣ်အံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပစံးဘျုးက့ၤကစၢ်ယွၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ပတၢ်အိၣ်မူကကဲထီၣ် တၢ်သန့ၤသးလၢကစၢ်ယွၤအပူၤ, တၢ်ပာ်ဒိၣ်ကစၢ်ယွၤလၢလၢာ်ဆ့ဆ့ ဒီးတၢ်အဲၣ်ပှၤလၢပခိၣ်ပဃၢၤလၢလၢာ်ဆ့ဆ့, လၢပတၢ်သဘျ့အဃိ ပသုတဒုးလီၤကမၣ် ပှၤလၢပခိၣ်ပဃၢၤတဂ့ၤန့ၣ် ကစၢ်ဧၢ, လံာ်စီဆှံတတီၤအံၤသိၣ်လိပှၤအဃိသတးဒီး ဆိၣ်ဂ့ၤက့ၤပှၤဒ်သိးဒီး ပသးအခီၣ်ဆံးဒၣ်ဝဲအတၢ်စံးဘၣ်ပှၤ, ဒီးပဒီပုၢ်ဝဲၢ်သ့ၣ်တဖၣ်အတၢ်လိၣ်သ့ၣ်တဖၣ်န့ၣ် ပသုတကွၢ်ကပာ်ကွံာ်အီၤတဂ့ၤဒီး ပကအိၣ်မူထီၣ်ဘး မၤဒိၣ်ထီၣ်ထီထီၣ်က့ၤဒီပုၢ်ဒီဝဲၢ်ကသ့ဒၣ်ဝဲန့ၣ် မၤစၢၤက့ၤပှၤ, ဒီးအကတီၢ်နၣ်ရံၣ်ပသ့ၣ်နီၣ်ထီၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်လၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သံတၢ်ပှၢ် တၢ်ဂာ်သွံၣ်ဂာ်စီၤ ဖံးတအိၣ်မၤတအိၣ် အိၣ်လီၢ်တအိၣ် အိၣ်ကျဲတအိၣ် ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤဒီးထံကီၢ်တဘ့ၣ်အံၤ, ကစၢ်ကဟီထီၣ်ကွံာ်က့ၤ မ့ၢ်တၢ်အၢတၢ်သီ တၢ်ခံးတၢ်နၤ မုၣ်ကီၤလံၢ်အတၢ်လ့ပစီ တၢ်ဒဲးတူၢ်တၢ်ဒဲးဘးခဲလၢာ်ဒီး ကစၢ်ကလူလီၤက့ၤကစၢ်သးမုၢ်စီဆှံ ဒီးကပၢက့ၤကီၢ်တဘ့ၣ်အံၤလၢတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်တီတၢ်လိၤဒီးတၢ်သ့ၣ်ညါက့ၤကစၢ်ယွၤအပူၤကသ့ဒၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆူ